ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်ဒီး ယဆိကမိၣ်ဒီး ဒီပုၢ်ဒီဝဲၢ်တနီၤနီၤ ကပာ်ဖျါထီၣ်ဝဲ ကဘိးဘၣ်ရၤလီၤဝဲလၢ အဝဲသ့ၣ်တၢ်ကစီၣ်သန့ဝဲၤကျိၤသ့ၣ်တဖၣ်ဒီး ကပာ်လီၤဝဲကိးလံ. တၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်နီၤ အဝဲခဲအံၤန့ၣ် သုးမီၤစိရိၤ လၢအအိၣ်ဝဲဒၣ်လၢအဝဲ လူၢ်ပျဲၢ်အဝ့ၢ်ပူၤန့ၣ်မ့ၢ်နီၤ. အဃိတၢ်န့ၣ် အိၣ်ဝဲဒၣ်လူၢ်ပျဲၢ်ဝ့ၢ်ပူၤန့ၣ် သုးမီၤစိရိၤသုးတၢ်သ့ၣ်တဖၣ်န့ၣ် ခဲအံၤအဝဲသ့ၣ်ဒိးလီၤဝဲဒၣ်မ့ၣ်ပိၢ်ဝးတရံးလၢအဝဲသ့ၣ်စခါတၢ်လီၢ်သ့ၣ်တဖၣ်မ့ၢ်နီၤ. နၢ်ဟူကဒီးဝဲဒၣ်လၢ အခဲအံၤန့ၣ် နၢ်ဟူကဒီးဝဲဒၣ်လၢအဝဲ ခီပညီ KNU စုဒုၣ်စုတီၤဖီလာ် ကညီဖီၣ်စုကဝဲၤကရၢမ့ၢ်ဂ့ၤ, ဒီးကညီသုးပာ်ဖှိၣ်သ့ၣ်တဖၣ်ခဲလၢာ် ဒီး BGF ဒီး PDF သ့ၣ်တဖၣ်ကနုာ်လီၤဒုးအဝဲသ့ၣ်အဃိ အဝဲသ့ၣ်ပျံၤတၢ်နီၤ ဒိးန့ၢ်ဘၣ်ဝဲတၢ်ကစီၣ်မျးကယၤပှဲၤပှဲၤတဲဝဲဒ်န့ၣ်မ့ၢ်နီၤတခါ, ဒီးတၢ်ကစီၣ်ဝဲတခါန့ၣ် ကမ့ၢ်ဝဲသုးမီၤစိရိၤကဘီယူၤဒုးသုးလၢပှၤနီၣ်လိဝဲတဘ့ၣ်လီၤတဲာ်ဝဲဒၣ်လၢတၢ်ဂ့ၢ်တၢ်ကျိၤတခါဖီခိၣ်န့ၣ်လီၤ. အဃိန့ၣ် တချုးလၢပကလဲၤလၢတၢ်ကစီၣ်ဘၣ် အဲၣ်ဒိးဒုးသ့ၣ်ညါဆိဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတခါ ယထံၣ်လၢလီၤလၢတၢ်ကစီၣ်ပူၤလံ ဘၣ်တၢ်ကွဲးဖီၣ်ရၤလီၤဝဲအိၣ်စ့ၢ်ကီး သနာ်က့န့ၣ် ယတတဲလၢအဂ့ၢ်ဘၣ် ယကဒုးသ့ၣ်ညါဒီပုၢ်ဒီဝဲၢ်လီၤမ့ၢ်နီၤ. လီၤဆီဒၣ်တၢ်လၢပသ့ၣ်ညါဝဲဒၣ်လၢအဝဲဒၣ် ပကိ အဝဲပဲခူဟီၣ်ကဝီၤပူၤနီၤ လၢပသ့ၣ်ညါဝဲဒၣ်တီအူကီၢ်ရ့ၣ် KNU တီအူကီၢ်ရ့ၣ် လၢဒီၣ်ဖးခိၣ်ကီၢ်ဆၣ်သးဒီးဟီၣ်ကဝီၤတၢ်လီၢ်အါတီၤ ဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ ဖဲအပူၤကွံာ်လါ February အသီ 10 န့ၣ် အဝဲဒၣ် ပှၤတၢ်ပၢၢ်ဆၢပသုးပာ်ဖှိၣ်လၢအမ့ၢ်ဝဲ KNLA ဒီး PDF သ့ၣ်တဖၣ် တၢ်ဘၣ်ဂ့ၤဂ့ၤတၢ်ဒုးကဲထီၣ်ဝဲဒီးသုးမီၤစိရိၤဝံၤအလီၢ်ခံ မီၤစိရိၤသုးသ့ၣ်တဖၣ်ဒွဲၣ်ဝဲဒၣ် ကမျၢၢ်ဒူဖိသဝီဖိအဟံၣ်ဖဲန့ၣ် ကမျၢၢ်ခဲအံၤန့ၣ် အဝဲ ဟံၣ်ဃီတအိၣ်လၢၤဘၣ်န့ၣ် ကအိၣ်ဝဲ 57 ဖျၢၣ် တကးဘၣ်အမဲာ်ညါန့ၣ် ကမျၢၢ်ကအိၣ် 300 ဘျဲၣ်ဃၣ်ဃၣ်နီၤ. အသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်အီၣ်တၢ်အီတၢ်တလၢတပှဲၤဘၣ်အိၣ်အဃိတၢ်န့ၣ် လီၤဆီဒၣ်တၢ်ဒီပုၢ်ဒီဝဲၢ်လၢအအိၣ်ဆိးဝဲဒၣ်လၢ အဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်နီၤ သုမ့ၢ်ဒိးန့ၢ်ဘၣ်တၢ်ကစီၣ်အံၤဒီး သုကဆဲးကျိးဘၣ်က့ၤဒီး သုဘူးသုတံၢ်သ့ၣ်တဖၣ်လၢသုးက့ခံဟီၣ်ကဝီၤ လၢသုပုၢ်သုဝဲၢ်လီၤတဲာ်သ့ၣ်တဖၣ်လၢတၢ်သ့အိၣ်ဒီးသုဒီးသုလဲၤစၢၤမၤစၢၤသ့စ့ၢ်ကီးန့ၣ်လီၤ. အဝဲသ့ၣ်လိၣ်ဘၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်မ့ၢ်နီၤ တမ့ၢ်လၢယ ဃ့န့ၢ်ခဲတၢ်လၢပှၤအဂီၢ်ဒီးတမ့ၢ်ဘၣ် သနာ်က့ဒီးသုကစၢ်ဆဲးကျိးလၢန့ၣ်မ့ၢ်နီၤ လၢအဝဲ ခိၣ်နၢ်မ့ၢ်ဂ့ၤ ဒီးပှၤလၢအဃုက့ၤလၢသုးက့ခံမ့ၢ်ဂ့ၤမ့ၢ်နီၤ လၢတၢ်အီၣ်တၢ်အီလၢကမျၢၢ်သ့ၣ်တဖၣ်မ့ၢ် သ့ၣ်လိၣ်ဘၣ်ဝဲမ့ၢ်နီၤ ဒီးပှၤအါဂၤဒီး ယဆိကမိၣ်ဘူးတံၢ်ကအိၣ်တနီၤနီၤမ့ၢ်နီၤ. မ့ၢ်ဝဲဒၣ်တၢ်ဒုးသ့ၣ်ညါဒီပုၢ်ဒီဝဲၢ်လၢသုးက့ခံတပၤနီၤ အဝဲ ပမ့ၢ်ကွၢ်လၢတၢ်အိၣ်သးဆၢကတီၢ်ခဲအံၤဒီး တမ့ၢ်ဝဲတၢ်လီၢ်ထဲတတီၤဘၣ်နီၤ လီၤဆီဒၣ်တၢ်လၢပတၢ်လီၢ်တၢ်ကျဲဟီၣ်ကဝီၤလၢ ပှၤလၢအိၣ်သူၣ်လီၤသးလၢအကစၢ်သုးရ့ၣ်ဝဲသုးက့သ့ၣ်တဖၣ်ဒီး တဂၤလၢသုးက့တဂၤလၢဟီၣ်ကဝီၤ မ့ၢ်တူၢ်မၤစၢၤလိာ်သးတစဲးတစဲးတစဲးဒီး ဆိကမိၣ် ကညီဖိလၢဟီၣ်ခိၣ်ချၢဖဲဒီး အဝဲ ကလီၤကကူညါမ့ၢ်နီၤ. အဝဲန့ၣ်ဒီး ဒုးသ့ၣ်ညါသးဒီပုၢ်ဒီဝဲၢ်သ့ၣ်တဖၣ်လၢအသူၣ်အိၣ်သးအိၣ်ဂ့ၤပှၤကလုာ်လီၤမ့ၢ်နီၤ. အဝဲန့ၣ်တၢ်တဲဒုးသ့ၣ်ညါသု ဒီးပကလဲၤဝဲဒၣ်တၢ်ကစီၣ်အဝဲ တၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါဒ်န့ၣ် ဘၣ်တၢ်ကွဲးလီၤလိၤလိၤလၢအဝဲ Karen Center News လီၤမ့ၢ်နီၤ. KRC တၢ်ကစီၣ်ပာ်ဖျါထီၣ်ဝဲစ့ၢ်ကီးလီၤ. အဝဲဒၣ်တၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤနီၤ တဲဝဲဒၣ်သုးမီၤစိရိၤသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်တၢ်ပရၢလၢ ပှၤကလဲၤနုာ်အဝဲတၢ်ကစးထီၣ်ခးဝဲဒၣ်ဆိကတၢၢ်န့ၣ် လူၢ်ပျဲၢ်ဝ့ၢ် သနာ်က့ဒီး တၢ်ကစီၣ်ဒ်တဲဝဲဒၣ်ဃူထီၣ်လီၤတံၢ်လီၤ sorry ဃူထီၣ်လီၤတံၢ်လီၤတဲဝဲဒၣ်မ့ၢ်နီၤ. ခဲခဲဒီး အဝဲ ပှၤကနုာ်လီၤသဲးလူၢ်ပျဲၢ်ဝ့ၢ်ဒီးလီၤတံၢ်လီၤတဲဝဲဒၣ်နီၤ. လူၢ်ပျဲၢ်မ့ၢ်ဝံၤဒီးကလဲၤလီၤဝဲတတီၤဘၣ်တတီၤတုၤလၢဝ့ၢ်ဖၣ်အါဒ်န့ၣ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်ကွဲးဝဲဒ်အံၤ ကီၢ်သူလ့ၤတၢ်ပၢဟီၣ်ကဝီၤ ပသ့ဝဲဒၣ် KNU ဖၣ်အၣ်ကီၢ်ရ့ၣ် ဒီးမ့ၢ်ဝဲဒၣ် လူၢ်ပျဲၢ်ကီၢ်ဆၣ်မ့ၢ်နီၤ. အဝဲဒၣ် KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤ ဒီပုၢ်ဝဲၢ်အိၣ်တဂၤသံကွၢ်ယၤမ့ၢ် တဲဝဲဒၣ် အဝဲ ကီၢ်ပယီၤပူၤန့ၣ် ဝ့ၢ်အိၣ်ပှဲၤဝ့ၢ်လဲၣ်နီၤ တဲဝဲဒၣ်နီၤ. ကီၢ်ပယီၤပူၤဝ့ၢ်ဒ်နဂံၢ်ဒုးဂံၢ်တလၢာ်ဘၣ်မ့ၢ်နီၤ. သနာ်က့န့ၣ် ဝ့ၢ်န့ၣ်အိၣ်ဒီးဝ့ၢ်ဒိၣ်ဝ့ၢ်ဆံးအိၣ်နဂံၢ်တလၢာ်ဘၣ်. ဒီးတၢ်လၢလါဘှဲဒီး လါဘှဲဒီးလူၢ်ပျဲၢ်တၢ်လီၤမ့ၢ်နီၤ. လူၢ်ပျဲၢ်ဝ့ၢ်ဒီးအိၣ်ဝဲလူၢ်ပျဲၢ်ဝ့ၢ်ဖိတဝ့ၢ်န့ၣ်မ့ၢ်နီၤ. သနာ်က့ဒီး လၢမ့မ့ၢ်လၢကီၢ်မုၢ်နုာ်ကီၢ်အမဲရကၤအဂီၢ်ဒီး အတမ့ၢ် city ဒီး အမ့ၢ်ဒၣ် town လီၤမ့ၢ်နီၤ. Country town လီၤ ပာ်ပနီၣ်ထဲလီၤမ့ၢ်နီၤ. သနာ်က့လၢကီၢ်ပယီၤပူၤဒီး ပာ်ဝဲဒ်သိးဝ့ၢ်ဖိတဝ့ၢ်ဒ်မ့ၢ်နီၤ. Country town န့ၣ် ခီပညီန့ၣ် အဝဲဒၣ်ဝ့ၢ်ဖိဆံးဆံးဖိလၢတီဘၣ်ဒ်လီၤမ့ၢ်နီၤ. အဃိန့ၣ် ဒ်သိးလၢဝဲပအိၣ်အံၤမးန့ၣ် အဝဲ လၢကီၢ်အမဲရကၤပူၤန့ၣ် အဝဲဒ်သိးပအိၣ်တၢ်လီၢ်လၢ Nebraska Omaha City မးန့ၣ် အဝဲဒၣ်ပှၤလၢအအိၣ်ဝဲဒၣ်လၢ အဝဲတၢ်လီၢ်လၢဟီၣ်ကဝီၤလၢအလဲၢ်သ့ၣ်တဖၣ်မ့ၢ်နီၤ, ယၤဒီး Texas Dallas မ့ၢ်ဂ့ၤ California LA မ့ၢ်ဂ့ၤ New York တၢ်လီၢ်ဟီၣ်ကဝီၤသ့ၣ်တဖၣ်လၢအဒိၣ်သ့ၣ်တဖၣ်န့ၣ် အပာ်ပနီၣ်ဝဲဒ်သိးပဝ့ၢ် city မးန့ၣ် ပှၤကိးလၢ country အဝဲ country city လီၤမ့ၢ်နီၤ, ခီပညီဝ့ၢ်ဖိလီၤနဆါလီၤမ့ၢ်နီၤ. အဃိန့ၣ် မ့ၢ်လူၢ်ပျဲၢ်ဝ့ၢ်လၢကီၢ်ပယီၤပူၤဒီး ဘၣ်တၢ်ကိးလၢဝ့ၢ်ယံၤမ့ၢ်နီၤ, ခီပညီဒီးဟံၣ်တဲာ်လၢအထီန့ၣ်အဖျၢၣ်အကထၢ 10 ဒိၣ်နီတဖျၢၣ်ဘၣ်မ့ၢ်နီၤ. ဖဲန့ၣ်ဒီး အဝဲအိၣ်ဝဲဒၣ်ဒ်န့ၣ် အဝဲန့ၣ် ဒီပုၢ်ဒီဝဲၢ်လၢအဲၣ်ဒိးသ့ၣ်ညါတဂၤန့ၣ် အဒ်တဲပၠးက့ၤနၤမ့ၢ်နီၤ, အဝဲလူၢ်ပျဲၢ်ဝ့ၢ်န့ၣ်မ့ၢ်ဒၣ်တၢ်န့ၣ်လီၤ. အဃိန့ၣ် ပယီၤဒ်ကွဲးလၢ လမ်းပွဲမြို့ မ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဂ့ၤန့ၣ် မီၤစိရိၤဒီးသုးလၢအအိၣ်ဖဲဒၣ်တၢ်လီၢ်ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်နီၤ တဲဝဲဒၣ် အဝဲသ့ၣ်နၢ်ဟူဝဲဒၣ်လၢ KNU အစုဒုၣ်စုတီၤဖီလာ် ကညီဖီၣ်စုကဝဲၤသ့ၣ်တဖၣ်ဒီး ကညီကရူၢ်ကရၢလၢအဂၤသ့ၣ်တဖၣ် အဝဲလၢအဖီၣ်စုကဝဲၤသ့ၣ်တဖၣ်ပာ်ဖှိၣ်ဃုာ်ထီၣ်သး လီၤဆီဒၣ်တၢ် KNLA မ့ၢ်ဂ့ၤ ဒီးကရၢလၢအဂၤသ့ၣ်တဖၣ်မ့ၢ်ဂ့ၤ ဒီး BGF ဒီး PDF သ့ၣ်တဖၣ်အံၤန့ၣ် တဲဝဲဒၣ်ကဟဲနုာ်လီၤရှဲပျီက့ၤဝဲဒၣ် အဝဲ လူၢ်ပျဲၢ်အဟီၣ်ကဝီၤပူၤ ဒီးလူၢ်ပျဲၢ်အဝ့ၢ်နီၤ, လီၤဆီဒၣ်တၢ်ဖဲန့ၣ်ဒုး ဖဲလူၢ်ပျဲၢ်အကီၢ်ဆၣ်ပူၤဒုး တကီဒုးဘူးဘူးဒီး အဝဲ ပိာ်မုၣ်ထံၣ်သူအိၣ်တၢ်လီၢ်မ့ၢ်နီၤ. အဝဲန့ၣ်တဲဝဲဒၣ်ကနုာ်လီၤဆှၢဝဲသုးမီၤစိရိၤစခါမ့ၢ်ဝံၤန့ၣ် တဲဝဲကနုာ်လီၤဝဲဆူဝ့ၢ်ဖးအၣ်အဃိ အခဲအံၤမီၤစိရိၤသုးသ့ၣ်တဖၣ်န့ၣ်နီၤ ဒိးလီၤဝဲမ့ၣ်ပိၢ်ဝးတရံးဖဲအသ့ၣ်စခါကပၤန့ၣ်လီၤ. သုးမီၤစိရိၤအစခါလၢအအိၣ်ဆီလီၤအသးဖဲလူၢ်ပျဲၢ်အဝ့ၢ်ပူၤန့ၣ် လၢအမ့ၢ်ဝဲဒၣ် သုးမီၤစိရိၤ စကခ နီၤ အဝဲခီပညီန့ၣ် အဝဲ စစ်ကောင်စီ မ့ၢ် စကစ နီၤ အဝဲလၢမ့ၢ်ဝဲဒၣ် ခြေလျင်တပ်ရင်း နီၤ ခလရ အဝဲ 28 သုးရ့ၣ် 338 သုးရ့ၣ် 339 အသုးရ့ၣ် သုးရ့ၣ်သၢဘ့ၣ်အစခါ အသုးစခါ အတၢ်လီၢ်ကပိာ်ကပၤဝးဝးန့ၣ်နီၤ အဝဲသ့ၣ်စးထီၣ်ဖဲလါ February အလီၢ်ခံကတၢၢ်တနွံန့ၣ် စးထီၣ်ဒိးလီၤဝဲဒၣ်မ့ၣ်ပိၢ်ဝးဝးလီၤ. အဝဲသ့ၣ်ဒိးလီၤဟးဝဲဒၣ်မ့ၣ်ပိၢ်လၢအသ့ၣ်တၢ်ဒီသဒၢအဂီၢ်လီၤ တဲဝဲဒၣ်မ့ၢ်နီၤ. ဒီးတကတီၢ်ဃီခဲအံၤနီၤ တၢ်ကစီၣ်ဃုထီၣ်ဝဲလၢ KNU စုဒုၣ်စုတီၤဖီလာ် KNLA ဒီးကညီဖီၣ်စုကဝဲၤကရၢလၢအထုးဖးသးဒီး KNU ခဲက့ၤပာ်ဖှိၣ်မၤသကိးက့ၤတၢ် ဒီးအဝဲသ့ၣ်ဟူးဂဲၤလၢဒုးယၤတကပၤ ဖီၣ်လီၤစုဃံးဃီၣ်ဒီးအဃိတကးဒံးဘၣ်ဒီး BGF ဒီး PDF တဖၣ်န့ၣ် တဲဝဲ ကနုာ်လီၤဝဲလၢလူၢ်ပျဲၢ်ဟီၣ်ကဝီၤပူၤဒီးအဆိဆိကတၢၢ်န့ၣ် တဲဝဲဒၣ် သုးမီၤစိရိၤ ဒီးပှၤလၢအရ့ဘၣ်ဒီးသုးမီၤစိရိၤတဂၤ ဒီးအသုးတၢ် အပှၤသ့ၣ်တဖၣ်န့ၣ် တဲသကိးဝဲဒၣ်တၢ်ဂ့ၢ်ဝဲပြးပြးလၢ အဝဲဒၣ်သုးစခါဖဲလူၢ်ပျဲၢ်အဝ့ၢ်ပူၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် သုးမီၤစိရိၤသုးတဖၣ်န့ၣ် နၢ်ဟူဝဲလၢ KNU ဒီး BGF ပှၤတဖၣ်န့ၣ် ပာ်ဖှိၣ်ထီၣ်သးဒီး သုးရ့ၣ်သုးဒ့ အဂၤသ့ၣ်တဖၣ်မ့ၢ်ဂ့ၤ ဒီးကညီဖီၣ်စုကဝဲၤကရၢလၢအဂၤသ့ၣ်တဖၣ်ခဲလၢာ်န့ၣ် တဲဝဲဒၣ် အသုးနီၣ်ဂံၢ်န့ၣ် တဲဝဲ ကလီၤလီၤဝဲဒၣ်သုးက့လွံၢ်ဘ့ၣ်ညါ တဲဝဲဒၣ်မ့ၢ်နီၤ. ပာ်လီၤဖဲတဘ့ၣ်တကထိဒ်န့ၣ်မ့ၢ်နီၤ ကလီၤကွၢ်ညီနုၢ်အိၣ်လွံၢ်ဘ့ၣ်လွံၢ်ကထိဒ်န့ၣ် ကလီၤသုးက့ပတီၢ်ညါ တဲဝဲဒၣ် သုးတစှၤဘၣ် တဲဝဲဒၣ် ကအိၣ်လၢ လီၤလီၤဝဲဒၣ်သုးက့ဒီးလွံၢ်ဘ့ၣ်ပတီၢ်ညါမ့ၢ်နီၤ. အဃိတမ့ၢ်လၢသုးရ့ၣ်လွံၢ်ရ့ၣ်ပတီၢ်လၢၤဘၣ်နီၤ. အဝဲသုးရ့ၣ်တရ့ၣ်ဒီးပပာ်န့ၢ်အီၤလၢအတုၤအပှဲၤဒီးပပာ်ဖဲ 300 ဒ်န့ၣ်မ့ၢ်နီၤ. သနာ်က့န့ၣ် ခဲအံၤတၢ်သုးက့ပတီၢ်ညါ တဲဝဲဒၣ် ဟဲကဟဲဒီဒူၣ်ဒီထၢလီၤ. တၢ်ကစီၣ်အံၤနီၤ ပဒိးန့ၢ်ဘၣ်မျးကယၤပှဲၤပှဲၤလီၤ. မီၤစိရိၤအသုးဖဲန့ၣ်တဖၣ်တဲဝဲဒၣ်လီၤ. ဒီးတနီၤဒု အဝဲတၢၣ်ပီၣ်တၢၣ်ပီၣ်လိာ်သးဒီးဟံၣ်ဖိဃီဖိန့ၣ် အိၣ်ဝဲဒၣ်စ့ၢ်ကီး ခီပညီန့ၣ် တၢၣ်ပီၣ်တၢၣ်ပီၣ်သးဟံၣ်ဖိဃီဖိနီၤ အိၣ်ဝဲဒၣ်စ့ၢ်ကီးဒီး တၢ်ကိၢ်တၢ်ဂီၤအိၣ်ဒီးအဝဲသ့ၣ်လီၤ တဲဝဲဒၣ်မ့ၢ်နီၤ. မ့ၢ်ကဘၣ်မၤဒ်လဲၣ် မ့ၢ်ကဘၣ်တီၤခါဝဲ မ့ၢ်ဟဲတပှၢ်တၢၢ် မ့တမ့ၢ်တခီဒီး ကဘၣ်ပာ်လီၤဆိစုကဝဲၤဟီ တဲဝဲ. ဒီးတၢ်ဂ့ၢ်ဝဲန့ၣ် ဒီဒူၣ်လီၤ တၢ်ငဲၤငါတဲသကိးတၢ်တၢ်ဂ့ၢ်ဝဲလီၤ. မီၤစိရိၤဒီး ဖဲန့ၣ်ဒီးသဝီဖိခိၣ်နၢ်သ့ၣ်တဖၣ် ဒီးပှၤလၢအကဲဝဲဒၣ် ယၤအံၤမူ ဒီးအဝဲဒၣ် အဝဲပကတဲ အုပ်ချုပ်ရေးမှူး ဘၣ်န့ၣ်မ့ၢ် ပှၤကဲသဝီသးပှၢ်မ့ၢ်ဂ့ၤ ကရူၢ်ခိၣ်သ့ၣ်တဖၣ်န့ၣ် တဲသကိးတၢ်လီၤ ဘၣ်ဃးတၢ်ဂ့ၢ်ဝဲ. သုးဖိတနီၤသးဟးဂီၤဝဲဒိၣ်မးလီၤ. ဒီးမီၤစိရိၤသုးတနီၤသးဟးဂီၤဝဲဒိၣ်မးလီၤ. ဒီးသဝီဖိတနီၤနီၤစ့ၢ်ကီး သူၣ်ဘၣ်ဒိသးဘၣ်ဟးဂီၤ. တၢ်အံၤကဘၣ်လဲၤစံၣ်ဘၣ်ဖဲလဲၣ်နီၤ တၢ်မ့ၢ်ကဲသးတပှၢ်တၢၢ်သူၣ်ကိၢ်သးဝးဒ်န့ၣ် အိၣ်ဝဲစ့ၢ်ကီး. ဒီးပှၤကမျၢၢ်ဖိဖဲလူၢ်ပျဲၢ်ဝ့ၢ်သဝီဖိတဂၤန့ၣ်နီၤ ဘၣ်ယိၣ်ဘၣ်ဘှီတၢ်ဒိၣ်မးစ့ၢ်ကီးန့ၣ် တဲဝဲဒၣ်န့ၣ်လီၤ. ဖဲလါ February 28 သီ 2024 နံၣ် ဟါခီနာ်က့ မ့ၣ်ပိၢ်ပိၢ်ထီၣ်ဝဲတဖျၢၣ် တဲဝဲ ပိၢ်သီၣ်ဝဲတီတီ သုးမီၤစိရိၤအသုးကရၢၢ်ကပၤန့ၣ်လီၤ. မ့ၢ်အဘၣ်မနုၤဒ်လဲၣ် မ့ၢ်အဘၣ်ဝဲဒၣ်လၢ ဆၣ်ဖိကီၢ်ဖိဧါ မ့တမ့ၢ်တခီဒီး အသ့ၣ်မၤပိၢ်ထီၣ်ဝဲဧါဒီး တၢ်တဲလီၤတံၢ်တသ့ဘၣ်. သနာ်က့ဆၢကတီၢ်ခဲအံၤ မ့မ့ၢ်လၢပှၤဝ့ၢ်ဖိ ဖဲအဝဲလါဘှဲအဝ့ၢ်ပူၤဒီး တၢ်ဘၣ်ဒိဘၣ်ထံးဒီးမ့ၣ်ပိၢ်ဒုးတအိၣ်နီတဂၤဒံးဘၣ်န့ၣ်လီၤ တဲဝဲဒၣ်. ဒီးဆၢကတီၢ်ခဲအံၤ တဲဝဲဒၣ်မ့ၢ်နီၤ သုးမီၤစိရိၤတဖၣ်ဟ့ၣ်ပလီၢ်ဝဲဒၣ်ဝ့ၢ်ပူၤကဝီၤဒ်အခိၣ်အနၢ်သ့ၣ်တဖၣ်လၢကတဲဘၣ်ဝဲဒၣ်ပှၤဝ့ၢ်ဖိသ့ၣ်တဖၣ်ခဲလၢာ် ခီဖျိသုတဟးထီၣ်ဟးလီၤလၢတဘူးတၢ်လီၢ်လၢ အဘူးဒီးသုးမီၤစိရိၤတၢ်လီၢ်တဂ့ၤ ဒီးတၢ်လီၢ်သ့ၣ်တဖၣ်လၢပမ့ၢ်ပာ်ပနီၣ်န့ၢ်သုလၢ သုတဘၣ်လဲၤတဂ့ၤန့ၣ် လ့ၤတက့ၤတဘၣ်လဲၤတဂ့ၤနီၤ. သုးတၢ်ဟီၣ်ကဝီၤတၢ်လီၢ်ဝးဝးန့ၣ် ပဒိးလီၤဟးမ့ၣ်ပိၢ်အဃိ သဝီဖိဆၣ်ဖိကီၢ်ဖိ မ့ၢ်ဘၣ်ဒီးမ့ၣ်ပိၢ်န့ၣ် တၢ်အုၣ်ကီၤသးဒီးတၢ်ဟံးမူဒါသုဖီခိၣ်တအိၣ်ဘၣ်နီၤ. ဒီးပှၤလူၢ်ပျဲၢ်ဝ့ၢ်ဖိတဂၤန့ၣ် စံးဝဲဒၣ်ဒ်န့ၣ်န့ၣ်လီၤ. သုးမီၤစိရိၤတဖၣ်ဟးဒီး အဝဲဟး သုးမီၤစိရိၤတဖၣ်ဟးဒိးလီၤဝဲမ့ၣ်ပိၢ်န့ၣ် ကအိၣ်ဝဲဒၣ်သၢသီဒီးလွံၢ်သီလံ တဲဝဲဒၣ်နီၤ. ဒိးလဲၤလိၤဟးဒိးလၢပှၤထံၣ်အီၤဝးလီၤမ့ၢ်နီၤ. တၢ်လီၢ်လၢပှၤလဲၤဒုးအီၣ်ဝဲဒၣ်ဆၣ်ဖိကီၢ်ဖိအလီၢ်ပျီပူၤသ့ၣ်တဖၣ်မ့ၢ်ဂ့ၤ ကနၢခိၣ်သ့ၣ်တဖၣ်မ့ၢ်ဂ့ၤ ဒီးအဝဲဒၣ် ဒုးအီၣ်ကျီၢ်ပနၢ်မဲာ်တဲးလဲးအဆူးအဆါလီၢ်ပနၢ်ဘၣ်ဟးလူၤဒိးဝဲမ့ၣ်ပိၢ်ခဲလၢာ်အဃိ ဟ့ၣ်ပလီၢ်စ့ၢ်ကီးဝဲပှၤကျီၢ်ပကွၢ်ပနၢ်ဖဲသုတဘၣ်ဟဲပျၢ်လီၤသုကျီၢ်သုပနၢ်လၢၤတဂ့ၤ တဲဝဲ. သုမ့ၢ်ဟဲဒီး ခီပညီသုမ့ၢ်ဘၣ်ဒီးဝံၤလီၤ ပတဟံးမူဒါဘၣ် ဒီးပတအုၣ်ကီၤသးလၢသုဂီၢ်တၢ်နီတအိၣ်နီတမံၤဘၣ်နီၤ. တၢ်နအိၣ်လၢဝ့ၢ်နၢၣ်လဲၣ် နလဲၤဒုးအီၣ်ကျီၢ်ဆၣ်ဒီး တၢ်လီၢ်တၢ်ကျဲဒီးအိၣ်ယဲၢ်လီၤ ဒီပုၢ်ဒီဝဲၢ်မ့ၢ်နီၤ. တမ့ၢ်ကျီၢ်ဒ်သိးလၢဟဲထီၣ်လၢအဝဲဒၣ်ထံထၣ်တပၤမ့ၢ်နီၤ. ကျီၢ်လၢဟဲထီၣ်လၢထံထၣ်ကဝီၤတပၤန့ၣ် ပှၤစုအုၣ်န့ၢ်အီၤနီၣ်ဒီးအံသၣ်ထံဒီးပှၤဒုးအီၣ်ဝဲ ကျီၢ်လၢကနၢခိၣ်လ့ပၤဒ်န့ၣ် ဟးအီၣ်ဝဲဒၣ်ဆၣ်ယဲန့ၣ် ဒီးဟးနီၣ်အီၣ်ဝဲနီၣ်သံသိမ့တမ့ၢ်ဒီးလီၢ်ဘိဒ်န့ၣ်မ့ၢ်နီၤ. အဃိသတးဒီး နဟးလူၤဒိးဝဲမ့ၣ်ပိၢ်ဝဲအဃိလီၤ ကမျၢၢ်သ့ၣ်တဖၣ်တၢ်ကီတၢ်ခဲဘၣ်ထံၣ်ဒီးဝဲတမံၤဒီးကဒီးမ့ၢ်နီၤ. အဝဲန့ၣ်မးန့ၣ် အဝဲလၢတၢ်ဒိးလီၤမ့ၣ်ပိၢ်ပတီၢ်ဒံးလီၤမ့ၢ်နီၤ. ကဲထီၣ်သးန့ၣ် သးတဟံးမူဒါဘၣ် တဲဝဲဒၣ်. ဒ်န့ၣ်အသိးစ့ၢ်ကီး မ့ၢ်နီၤ ဖဲသုးမီၤစိရိၤအသုးရ့ၣ်စခါ အိၣ်တၢ်လီၢ်ဟီၣ်ကဝီၤသိလ့ၣ်အကျဲလၢအလိၤလိၤလၢအလ့ၣ်လိၤဝဲဒၣ် ဖဲလီၤဆီဒၣ်တၢ်သုးမီၤစိရိၤ ခလရ 28 အသုးရ့ၣ်မဲာ်ညါ အဝဲဒၣ်သိလ့ၣ်ကျဲဖီခိၣ်န့ၣ်နီၤ ဖဲတၢ်လီၢ်လၢကိးဝဲဒၣ်လၢ အဝဲဒၣ် ကိးဝဲဒၣ်လၢအဝဲဒၣ် အဝဲခီပညီတၢ်သူၣ်တၢ်ဖျးအရူမ့ၢ်နီၤ စဲးပၠိယိ အဝဲတၢ်ကွၢ်ဆၢၣ်မဲာ်လိာ်သး အဝဲစၢပူၤကွၢ်ဃီၤမဲာ်ကွၢ်မဲာ်န့ၣ် ကွဲးလီၤဝဲဖဲလၢသ့ၣ်ဘၣ်လိၤလိၤလိၤန့ၣ် တဘၣ်လဲၤခီတဲာ်တၢ်လီၢ်ဟီၣ်ကဝီၤဖဲလၢာ်တဂ့ၤ အိၣ်ဒီးမ့ၣ်ပိၢ်တၢ်ဘၣ်ယိၣ် ကွဲးဒ်န့ၣ်မ့ၢ်နီၤ အဝဲ ဒ်န့ၣ်ဂုာ်မကၠီယၣ် မိုင်းအန္တရာယ်ရှိသည်နီၤ ကွဲးဒ်န့ၣ်မ့ၢ်နီၤ ခီပညီကွဲးလီၤဝဲဒ်န့ၣ် အဝဲမ့ၢ်ဒီးလီၤတပဒီးလီၤသ့ၣ်ညါဘၣ် တဲပျံၤသဝီဖိသ့ၣ်ညါဘၣ် အဝဲသ့ၣ်အီၤဒုး ခဲအံၤဒုးဘၣ်ပျံၤဘၣ်ဖုးဒၣ်အံၤမ့ၢ်လၢကျိၤလၢကျါမ့ၢ်နီၤ ဒီးစးထီၣ်ဖဲ BGF ထုးဖးသးဒီးသုးမီၤစိရိၤဝံၤ တၢ်ဖ့ၣ်ဆၢ စးထီၣ်ဒိၣ်ထီၣ်ဝဲဒၣ်န့ၣ်နီၤ ဒိၣ်ဖဲန့ၣ်ခါန့ၣ် ပသ့ၣ်ညါလီၤမ့ၢ်နီၤ ပတဲဝံၤတဲက့ၤလီၤ ဖဲထုးဖးသးဝံၤဒီး မီၤစိရိၤသုးန့ၣ် ဟဲတၢၣ်ပီၣ်တၢၣ်ပီၣ်တပတီၢ်တန့ၢ်ဘၣ်တပတီၢ် ဟဲဝဲဒၣ်လၢပတဲဒိ အဝဲမီၤစိရိၤကီၢ်စဲၣ်ပတီၢ် ကီၢ်စဲၣ်ခိၣ်နၢ်ဟဲတန့ၢ်ဘၣ် ကီၢ်စဲၣ်ဟဲတန့ၢ်ဘၣ်ဒီး ဟဲဝဲဒၣ်လၢ အဝဲဒၣ်ပတဲဒိ မီၤစိရိၤသုးရိၣ်မဲခိၣ်ကျၢၢ်ခံဟဲတန့ၢ်ဘၣ်ဒီး ဖဲတဲဝဲဒၣ်လါ February 3 နံၤတနွံန့ၣ် 3 နံၤတနွံဖဲဖၣ်အၣ်ကီၢ်ဆၣ်နီၤ လၢဖၣ်အၣ်ကီၢ်ဆၣ်ဟီၣ်ကဝီၤလၢမ့ၢ်လၢနီၢ်လူၢ်သဝီဖဲန့ၣ် နီၢ်လူၢ် နီၢ်လူၢ်သဝီ ဒီးအဝဲဖဲန့ၣ် ဖဲအဝဲဒၣ်ကွဲၢ်ကဘီအကါကျဲ ကျဲမုၢ်ခိၣ် ဖဲကွဲၢ်ကဘီဆိကပံတီၤကၠါလၢ ကွဲၢ်ကဘီကျဲလၢ ဟီၣ်ခိၣ်ကျဲတကပၤအဖီခိၣ်ဖဲန့ၣ်ဒီး အဝဲကဒီးထံလုၢ်သဝီအဘၢၣ်စၢၤဖဲန့ၣ် သုးမီၤစိရိၤလၢအဆီလီၤဝဲဒၣ်တၢ်သမံသမိးအဂ့ၤသ့ၣ်တဖၣ်န့ၣ် တဲဝဲဒၣ် ခီဖျိလၢ BGF သ့ၣ်တဖၣ်လ့လိာ်က့ၤထီၣ်ဖဲန့ၣ်အဃိန့ၣ် တၢ်တဲအါလိာ်သးအိၣ်ထီၣ် တၢ်ဘၣ်ဂံာ်ဂူာ်လိာ်သးအိၣ်ထီၣ် တၢ်တဲအါလိာ်သးအိၣ်ထီၣ်အဖီခိၣ်န့ၣ် BGF သ့ၣ်တဖၣ်ပှံၢ်ထီၣ်ဒီးတဲဝဲသ့ၣ်လၢ ပလီၢ်သုသး သုပကလဲၤနုာ်လီၤ ပဆၢကတီၢ်မ့ၢ်ဘၣ်န့ၣ် ပကဟဲခးနသုတုၤလၢဝ့ၢ်ပူၤန့ၣ် စးထီၣ်ဖဲန့ၣ်ဝံၤအလီၢ်ခံန့ၣ် မီၤစိရိၤဒီး BGF န့ၣ် တၢ်ဖ့ၣ်ဆၢဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ တဲဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါလၢတၢ်ဂ့ၢ်လၢကဲထီၣ်သးလၢအဝဲဒၣ်လူၢ်ပျဲၢ်မ့ၢ်နီၤ ခဲကဲလူၢ်ပျဲၢ်ဝ့ၢ်ပူၤဒီး ဒီပုၢ်ဒီဝဲၢ်လၢအိၣ်လၢလူၢ်ပျဲၢ် အဝဲကီၢ်ဆၣ်လူၢ်ပျဲၢ်ဟီၣ်ကဝီၤလၢလူၢ်ပျဲၢ်ဝ့ၢ်မ့ၢ်နီၤ လၢဝဲမ့ၢ်အိၣ်တဖၣ်န့ၣ်ဒီး အဝဲ တီမ့ၢ်ဖၣ်န့ၣ် သုသံကွၢ်သုဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ တၢ်ကလဲၤသးခဲအံၤ လၢမီၤစိရိၤသ့ၣ်တဖၣ်န့ၣ် အသုးရ့ၣ်အိၣ်ဖဲန့ၣ် သၢဘ့ၣ်အပှၤလၢမ့ၢ်ဝဲသုးရ့ၣ် 28 အသုးရ့ၣ် 28, 338 ဒီး 339 သုးရ့ၣ်သၢဘ့ၣ်န့ၣ် ဒိးလီၤမ့ၣ်ပိၢ်မ့ၢ်နီၤ လၢအတၢ်လီၢ်တၢ်ကျဲကပၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်တခါ ဒီးတၢ်ကစီၣ်ခံခါတခါန့ၣ် သုးမီၤစိရိၤကဘီယူၤဒုးသုးလၢအနီၣ်လိဝဲတဘ့ၣ်လီၤတဲာ်မ့ၢ်နီၤ ခီပညီန့ၣ် တမ့ၢ်လၢအဝဲတၢ်ခန့်ရေးအပတီၢ်ဘၣ် ခီပညီ စစ်ရေးသစ်လံ မ့ၢ်နီၤ ခီပညီန့ၣ် ဒ်န့ၣ်အသိးစ့ၢ်ကီးကဘီယူၤတခါအံၤန့ၣ် အဝဲယထံၣ်အကၠီၤမ့ၣ်ပိၢ်န့ၢ်တဖျၢၣ်ခံဖျၢၣ်စ့ၢ်ကီးလီၤမ့ၢ်နီၤ အဝဲ မရှိသုံးတဲ့နေရာ သုံးစွဲလို့ရ မ့ၢ်နီၤ ခီပညီန့ၣ် အကျိုးပြုအိၣ်မ့ၢ်နီၤ တဲလၢ အဝဲနီၣ်လိနာ်က့သ့ၣ်န့ၣ် ဟဲကွံာ်လီၤနၤသ့လီၤမ့ၢ်နီၤ drone မ့ၢ်လူၤကွံာ်လီၤသ့ဒံးမ့ၢ်နီၤ drone မ့ၢ်န့ၣ် အဃိန့ၣ် ကဘီယူၤဒ်လီၤတဲာ်တဘ့ၣ်တဲဝဲဒၣ် မီၤစိရိၤကဘီယူၤဘ့ၣ်လီၤတဲာ်န့ၣ် တၢ်ဂ့ၢ်ဒ်ဟးထီၣ်ယထံၣ်ပှၤအါဂၤကထံၣ်ဝဲလီၤမ့ၢ်နီၤ အတၢ်လီၤတဲာ်လၢကံပျီပူၤဒီးတၢ်လီၤလၢဟီၣ်ခိၣ်လိၤန့ၣ် အဝဲ အပာ်ဖျိးလၢဖျၢၣ်အူအီၣ်သီၣ်တဲာ်ခံကသၢကုာ်တခါအံၤမ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်တၢ် post လီၤဝဲဒၣ်ဖဲလါ February 29 သီ 2024 အနံၤ ကမ့ၢ်ဝဲဒၣ်ဖဲ 12 နၣ်ရံၣ် 45 မံးနံး အဝဲမုၢ်ဃ့ၢ်လီၤအဆၢကတီၢ်ဖဲန့ၣ် တတုၤဃီၤဆူ 1 နၣ်ရံၣ်ဒံးဘၣ်ဒ်န့ၣ် ဖဲလါ February 29 သီ 2024 မ့ၢ်နီၤ လၢကညီကီၢ်တကပၤလီၤ. လၢအဝဲတဘျုးမ့ၢ်လၢကီၢ်မုၢ်နုာ်ခဲ 29 သီဟါကီသနာ်က့လၢန့ၣ်ထီၣ်ဝဲဒၣ်လၢ အဝဲဒၣ်လါ March ထီၣ် 1 သီလံမ့ၢ်နီၤ ဒီး တၢ်လီၢ်ဖဲတဲဝဲဒၣ်မကွ့အကီၢ်ခီနီၤ ကိးဒၣ်လၢစလ့အကီၢ်ဆၣ်မ့ၢ်နီၤ စလ့အကီၢ်ဆၣ် လၢကိးဒၣ်လၢကၠိဝၣ်ကၠံသဝီ အဝဲအကပၤဖဲန့ၣ် ခီပညီန့ၣ် သဝီကပၤ မုၢ်နုာ်ကလံၤစိးတကပၤဘၣ်ယၤမ့ၢ်နီၤ ဖဲန့ၣ်အခါန့ၣ် တဲဒၣ် သုးမီၤစိရိၤကဘီယူၤတဘ့ၣ်လီၤတဲာ်ဝဲဒၣ်ဖဲန့ၣ်န့ၣ်လီၤ. တဲဝဲဒၣ်သဝီဖိတဖၣ်စံးဝဲဒၣ်နီၤ ကဘီယူၤဒုးသုးတဘ့ၣ်အံၤန့ၣ် ဖဲအယူၤလၢတၢ်ဖးဖီအခါ အမ့ၣ်အူလုၢ်ခုၣ်ထီၣ်ဒီးအကလုၢ်သီၣ်ဝဲဒၣ်ဖးဒိၣ်ကံ တဲဝဲဒၣ်ဖးဒိၣ်သီၣ်ဝဲဒီးလီၤတဲာ်ဝဲဒၣ်လၢတၢ်ပျီပူၤန့ၣ်လီၤ. ဒီးလီၤတဲာ်ဝဲ ဒီးလီၤတဲာ်ဝဲလၢအစ့ၢ် ဒီးဆူၣ်ဒိၣ်အဃိလီၤတဲာ်တုၤလၢတၢ်ဖီလာ်န့ၣ် ဒီးသီၣ်တဲာ်ဝဲခံကု ဒီးပိၢ်အဝဲ အဝဲပကတဲလဲၣ် လီၤကရူၢ်လီၤကရဲဖျိးဝဲအက့အခီ ဒီးအဝဲအူအီၣ်ဟးဂီၤဝဲဒၣ်န့ၣ်လီၤ. တဲဝဲဒၣ် သဝီဖိတဂၤစံးဝဲ တချုးလၢလီၤတဲာ်ဘၣ်အခါဒုးနီၤ အကလုၢ်သီၣ်ဖးဒိၣ်လီၤ. လီၤတဲာ်အဝဲဒၣ် အဝဲလီၤတဲာ်ဝံၤအဃိဆၢကတီၢ်ခဲအံၤန့ၣ် ပှၤလူၤဃုက့ၤအဝဲဒၣ်ပှၤနီၣ်ကဘီယူၤဖိခံဂၤန့ၣ်ဒီး သဝီဖိတဖၣ်အဝဲဘၣ်တၢ်မၢလၢဟးဘၣ်လူၤထၢဝဲကဘီယူၤက့အခီလၢဖျိးသ့ၣ်တဖၣ်န့ၣ်လီၤ. တဲဝဲဒၣ် သုးမီၤစိရိၤကဘီယူၤဒုးသုးဝဲအံၤ တမ့ၢ်လၢပှၤ အဝဲပှၤခးလီၤတဲာ်အီၤနီတဂၤဘၣ် တဲဝဲဒၣ် မ့ၢ်ဒၣ်အစဲးဟးဂီၤဒီး အလီၤတဲာ်ဒၣ်အကစၢ်ဒၣ်တၢ်လီၤ. ဆၢကတီၢ်ခဲအံၤ သုးမီၤစိရိၤ လူၤဃုစ့ၢ်ကီးဝဲဒၣ်ကဘီယူၤ အဝဲက့အခီလၢဖျိးလၢယံၤတဖၣ်မၢပှၤလူၤထၢဖှိၣ်န့ၢ်အီၤ, ဒီးသုးမီၤစိရိၤစ့ၢ်ကီး ဟးဘိးဘၣ်ရၤလီၤဝဲလၢအကဘီယူၤန့ၣ် လီၤမၢ်ဒံးခံဘ့ၣ်ဒံး တဲဝဲဒၣ်မ့ၢ်နီၤ, ဟးလူၤဃုဝဲဒၣ်စ့ၢ်ကီးန့ၣ်လီၤ. ခီပညီန့ၣ် ကဘီယူၤန့ၣ် ပထံၣ်ဘၣ်ယဲလၢအိၣ်တတီၤန့ၣ် လၢရၢၢ်ခၢၣ်အပှၢ်ကျါန့ၣ် ပှၤထံၣ်တဘ့ၣ်အံၤဖဲန့ၣ်, ကဘီယူၤပၣ်မ့ၢ်အတၢ်ဟးကတၤထီၣ်သ့ၣ်ကိးဝၣ်ကိးပူၤအီၤဒ်တယၤဘၣ်ဘၣ်နီၤ, မ့ၢ်လၢပူၤလ့ပူၤနီၤ အတၢ်လီၤမၢ်တဲဝဲဒၣ်, အိၣ်ယူၤလီၤမၢ်သ့ၣ်သ့အကဘီယူၤမ့ၢ်နီၤ, အလူၤဃုဝဲဒၣ်တၢ်လီၤမၢ်ဒံးခံဘ့ၣ်ဒံး တဲဝဲဒၣ်မ့ၢ်နီၤ, လၢဟးလီၤတဲာ်လီၤမၢ်ယဲန့ၣ်, အဝဲကအိၣ်ဒၣ်အီၤဆိကမိၣ်ဒီးကဘီယူၤန့ၣ် အဂ့ၤဒ်ဂ့ၤယံမ့ၢ်နီၤ, လၢအဝဲသ့ၣ်ဂီၢ်သနာ်က့န့ၣ် အဝဲလၢထံဂုၤကီၢ်ဂၤဒီး မ့မ့ၢ်လၢထံဂုၤကီၢ်ဂၤဒီး လဲၤပာ်ဝဲဒၣ်လၢကဘီယူၤသွၣ်ခိၣ်လံမ့ၢ်နီၤ, တၢ်န့ၣ်လီၤ အကဘီယူၤသ့ၣ်တဖၣ်အံၤန့ၣ် ခီပညီ အကဘီယူၤသ့ၣ်တဖၣ်လၢအိၣ်ဒၣ်တၢ်အိၣ်ဒၣ်ဟးမၤဟးဂီၤဝဲဒၣ် ပှၤသဝီဖိဒဲသဲးပတီၢ်သဲးယဲန့ၣ်လီၤမ့ၢ်နီၤ. ကဘီယူၤဒုးဟးခးလီၤတၢ်သဝီပူၤန့ၣ် ကဘီယူၤခးသဝီမ့ၢ်နီၤ ကဘီယူၤဘၣ်အံၤ. လီၤဒုးဒီးအဝဲတဲဝဲဒၣ်ကဘီယူၤန့ၣ် လူၤဃုဝဲဒ်န့ၣ် ကဘီယူၤဒုးသုးဝဲအံၤနီၤ တမ့ၢ်လၢတၢ်ကသူဝဲဒၣ်လၢတၢ်ဒုးအဂီၢ်ဘၣ် ဒီးမ့ၢ်ဒၣ်တၢ်နီလိထီၣ်အပတီၢ်န့ၣ်လီၤ. PDF ပှၤဘၣ်မူဘၣ်ဒါလၢအဟူးအဂဲၤဖဲတၢ်လီၢ်ဟီၣ်ကဝီၤဖဲန့ၣ်တဂၤန့ၣ် တဲဘၣ်ဝဲစ့ၢ်ကီးန့ၣ်လီၤ. ပှၤနီၣ်ကဘီယူၤဖိခံဂၤအံၤန့ၣ် တၢ်ဃုထံၣ်န့ၢ်က့ၤအဝဲသ့ၣ်ဒီး တဲဝဲဒၣ်သုးမီၤစိရိၤဟဲကိးန့ၢ်က့ၤအဝဲသ့ၣ်လံန့ၣ်လီၤ. ဖဲတချုးဒံးလၢကဘီယူၤလီၤတဲာ်တုၤဟီၣ်ခိၣ်ဒံးဘၣ်အခါန့ၣ် အဝဲသ့ၣ်ဟးထီၣ်ဝဲလၢလံာ်ထံခီပညီန့ၣ်မ့ၢ်နီၤ လၢကလံၤသဒၢမုၢ်န့ၣ် အဝဲဖျိးထီၣ်ဒီး ခီပညီလီၤအဝဲဒၣ် ပူၤဖျဲးဝဲဂ့ၤဂ့ၤမ့ၢ်နီၤ. အဃိန့ၣ် အဝဲကဘီယူၤလီၤတဲာ်န့ၣ် အဝဲသ့ၣ်တသံဘၣ်န့ၣ်လီၤ. ဒီးဖဲကဘီယူၤလီၤတဲာ်အလီၢ်ဝးဝးန့ၣ် တဲဝဲဒၣ်သုးမီၤစိရိၤ သုးလၢအမ့ၢ်ဝဲဒၣ် 253 ဒီး 254 အသုးရ့ၣ်အပှၤသ့ၣ်တဖၣ်န့ၣ် အဝဲဆီလီၤဃာ်ဝဲတၢ်ဘံၣ်တၢ်ဘၢဝးတရံးန့ၣ်လီၤ တဲဝဲဒၣ်နီၤ. ဒီး သုးမီၤစိရိၤအ Telegram အတၢ်ကွဲးပာ်ဖျါတခီန့ၣ် တဲဝဲဒၣ်မ့ၢ်နီၤ ကဘီယူၤလၢအလီၤတဲာ်ဝဲအံၤဒုး မ့ၢ်စ့ၢ်ကီးလီၤ မ့ၢ်ဝဲဒၣ်ကဘီယူၤလၢပှၤနီလိဝဲတခါလီၤမ့ၢ်နီၤ လံာ်သ့ အဝဲ လံာ်သ့ အဝဲစ့လံာ်မ့ၢ်နီၤ တမ့ၢ်လၢကဘီယူၤလၢဒုးတၢ်ဘၣ် တဲဝဲ လၢအလီၤတဲာ်အဘျီဝဲအံၤန့ၣ် တဲဝဲဒၣ်ခီဖျိလၢအ battery လၢာ်ဒီးအတၢ်စဲးတၢ်ဘှါစဲးသးတၢ်ဂ့ၢ်ကီအိၣ်ထီၣ် ဖဲလၢပှၤနီၣ်ကဘီဖိသ့ၣ်တဖၣ် တချုးကဘီယူၤခုၣ်ဝဲဒီးဘၣ်ဆဲးကျိးဒီးအဝဲသ့ၣ်ကတဲဝဲဒ်န့ၣ်န့ၣ်လီၤ. ကဘီယူၤ battery လၢာ်သ့ၣ်မ့ၢ်မ့ၢ်သ့ၣ်ညါဘၣ် ဒီပုၢ်ဝဲၢ်နီၤ ပယီၤမ့ၢ်န့ၣ် အလံၣ်တၢ်သ့မး အဝဲတဲဝဲဒ်န့ၣ် တဲပှၤသုးက့လီၤ လၢအ Telegram ကွဲးဝဲဒၣ်မ့ၢ်နီၤ. သနာ်က့မ့ၢ်ဒၣ်နီၤ ကဘီယူၤ battery မ့ၢ်လၢာ်ဘၣ်ဖုးတပှၢ်တၢၢ်လၢန့ၣ် ဒီးမ့မ့ၢ်လၢအမီတာအါဒုးနီၤ ခီပညီမီတာဒီးအဝဲအ dynamo မ့ၢ်တမၤတၢ်ဘၣ်ဒီး အ starter မ့ၢ်တမၤတၢ်ဘၣ်ဒီး battery လၢာ်ဝဲဒီး နကွဲးနိဘၣ်ဘၣ် ဒီပုၢ်ဝဲၢ်နီၤ. မ့မ့ၢ်ကါဒုးမၤသး နယီၢ်ပြူၢ်ယီၢ်ပြီ brake ဒံးဒါ ထုး hand brake ဒံးဒါ ကပတုာ်နၤကဘီယူၤခါန့ၣ်ဒီး အဝဲန့ၣ်ဒုး တညီလၢၤဘၣ်. အဝဲဒၣ်လၢ တဲဝဲဒ်တဲဝဲလၢ battery လၢာ်မး တဲဝဲဒၣ် battery လၢာ်သ့နီၤ တၢ်ပယီၤန့ၣ် အကွဲးဖဲကလိၤလိၤ ကမ့ၢ်လၢအတၢ်စဲးကအူအီၣ်ကဝံၤဆိသးတခါခါဒ်န့ၣ်မ့ၢ်နီၤ. အဃိဒီးကဲထီၣ်သးဒ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လၢတၢ်ပာ်ဖျါ ဘၣ်ဆၣ်သနာ်က့ ကဘီယူၤလၢအလီၤတဲာ်လၢအဝဲအံၤန့ၣ် မ့ၢ်ကဘီယူၤအ model မတၤဒုလဲၣ်ဟီဒ်န့ၣ်နီၤ ခီဖျိလၢမီၤစိရိၤသုးသ့ၣ်တဖၣ်တဟ့ၣ်ဝဲဒၣ်ပှၤကလဲၤဒိလၢအဘူးဘၣ်အဃိဒီး ပှၤဒိချုးဒၣ်ဖဲအဘူး တၢ်လီၢ်အူအီၣ်ဟးဂီၤလီၤကရဲဝဲအါအဃိဒီး တၢ်လူၤဃုဝဲနီၣ်ဂံၢ်နီၣ်ဖီပာ်ဖျါတချုးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဒုးသ့ၣ်ညါဒီပုၢ်ဒီဝဲၢ်တၢ်ကစီၣ်ခံခါတခါန့ၣ်လီၤ. အဝဲတဟါညါဒုးတၢ်ကစီၣ်တၢ်ဂ့ၢ်တၢ်ကျိၤဒုးမ့ၢ်တၢ်ဆဲးလီၤဒီပုၢ်ဒီဝဲၢ်မ့ၢ်နီၤ. သနာ်က့ တၢ်ကစီၣ်ဒုးဟဲထီၣ်သးလၢအဂ့ၢ်အကျိၤဒ်လီၤ. ဟီၣ်ကဝီၤတၢ်လီၢ်အါတီၤဒုးပသ့ၣ်ညါဝဲဒၣ်လၢတၢ်ဟူးတၢ်ဂဲၤတၢ်ဒုးတၢ်ယၤဒုးအိၣ်ဝဲလီၤ. ကမျၢၢ်သ့ၣ်တဖၣ်စ့ၢ်ကီးဒီး ဒ်န့ၣ်အသိးစ့ၢ်ကီးလီၤ. တၢ်ဒုးတၢ်ယၤမ့ၢ်အိၣ်ထီၣ်စ့ၢ်ကီးဒုး တၢ်ဘၣ်သုးလီၢ်သုးကျဲ တၢ်လီၢ်ဟီၣ်ကဝီၤသ့ၣ်တဖၣ်ဒီး ကမျၢၢ်တၢ်ကီတၢ်ခဲဒုးအိၣ်ထီၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် လၢတၢ်ကြၢးပာ်ဖျါဝဲအဂ့ၢ်အကျိၤဒီးပာ်ဖျါဝဲလီၤ. တနီၤနီၤဒီးအဝဲလၢတကြၢးပာ်ဖျါဒံးဘၣ်ဒီး ပှၤတပာ်ဖျါဒံးဘၣ်အဂ့ၢ်အကျိၤအိၣ်ဝဲဒၣ်န့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုကိးဂၤဒဲးန့ၣ်လီၤ. အဃိန့ၣ် ဟါလၢအဂ့ၤကိးဂၤဒဲးနီၤ ပကခီဃီၤကဒီး 2024 အနံၣ်ဆူ အဝဲဒၣ် 3 လါတလါကနုာ်လီၤဝဲဒၣ်လံန့ၣ်လီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ.